ထါလံ ထါလံ အမိၢ်ပှၢ်အိၣ်ဘၣ်ဟီ ဟဲ, ဘၣ်လဲၣ်, ဝါ, လီၤခံသိလီ လီၤခံသိက့ၤလၢမူကီၢ်မး, အမိၢ်ပှၢ်န့ၣ်အိၣ်လံ, ဒီးအိၣ်န့ၣ်မိၢ်ပှၢ်န့ၣ် ဒ်တအိၣ်ဘျီ, မ့ၢ်ဘဲလံန့ၣ်, တနီၤနီၤမ့ၢ်ဘဲလံဧါ, ပကဟးလၢပှၢ်ပူၤန့ၣ်အံၤ နခီတၢ်သုးအ့ၣ်ဖံဖံ, မၤတၢ်သုးဒုးတၢ်သုးအ့ၣ်ဖံဖံ, မ့ၢ်အ့ၣ်ဘၣ်လၢယလံၤခွါဒုး, ဟီၣ်ကမူၤဖုဘၣ်, အဒံၣ်အိၣ်နီၤ, အဒံၣ်အိၣ်ဝဲ, ဝဲတတုၤန့ၣ်, မ့ၢ်ဘၣ်ဖးန့ၣ် ဟဲလၢယအိၣ်နီၤ, ဝဲ, ဘၣ်တရူးမ့ၢ်, ကၠီဝဲအံၤ လၢဒီဒူၣ်, နမ့ၢ်ဘူၣ်အီၤလီၤအံၤနၤလၢၤဘၣ်, တၢ်ဘူၣ်တၢ်တၢ်လိၣ်အံၤလီၤဝဲ, နမ့ၢ်ဘူၣ်ဘၣ်နၤအံၤနၤလၢၤဘၣ်, ဒီးနဘူၣ်ကဲယၤလဲၣ်, အံၤနၤဆါလၢၤဘၣ်, ယဖးခံတၢ်ပူၤယဲ, ဝဲအံၤယလံ, ကီၢ်ဆၣ်ညါအိၣ်ဘိဒ့မးတၢ်ဘၣ်, ကဲလံနီၤ ညါအိၣ်နီၤ ပအိၣ်ဒီးဖးဒိၣ်ညါနီၤ ညါအိၣ်ဖးဒိၣ်ညါ, လဲၤညါဂု ညါဂု ညါဂုဘိ, ညါဂုဘိ 3 ကံလိ 5 က့, ညါဂု ညါဂု ညါဂု, နကီၢ်လၢနီၤ, တၢ်သံဒ်ဆံဆါန့ၣ် Hello hello hello, สวัสดีค่ะ สวัสดีค่ะ ကိးဒံနီၢ်ဂၤဒဲးနီၤ, ဂီၤနံၤဟါလၢအဂ့ၤနီၤ, ဖဲတနံၤညါဒုး ပမၤတၢ်လၢ ပကဟဲအီၣ်ဝံၣ်မ့ၤအီၣ်ဝံၣ်ထံနီၤ, ဒီးပမုၢ်အဖါတံၢ်တဂၤခံဂၤနီၤ, ဖီဖံဖီဖံလဲၣ်ဒီး, လဲၣ်လဲၣ်လဲၣ်, สวัสดีค่ะ ယဲဒီး, สวัสดีครับ တနံၤညါ, โอเคครับ တနံၤညါလဲၤဘျီအံၤ, တနံၤညါအံၤန့ၣ် ဟဲဝဲအီၣ်တၢ်စ့ ဟဲဃုအီၣ်တၢ်သုးဒုၣ်စ့ကိးမံၤဒဲး, ဒီးယပုၢ်လၢကီၢ်ချၢန့ၣ် မူတၢ်ဒိတကိး တၢ်ဂိ း လဲၣ်နီၤ, ပမုၢ်ဂၤလဲၣ်နီၤ ဝဲ ဟဲက့ၤဟးလၢပအိၣ်မးနီၤ, လၢကီၢ်ချၢမးနီၤ, ဟဲက့ၤကဝဲၤအီၤ, ဟဲက့ၤကဝဲၤဒီးသုတကၠီၣ်နီၤ, ဟဲက့ၤဃုအီၣ်တၢ်သုးဒုၣ်, ကလဲၤလီၤ, ကွၢ်ဝဲဒ်နီၤ နံၤညါအံၤဒုး ကဝဲလၢသူမဲကျိနီၣ်ပျၢ်အံၤနီၤ, ဝဲ ခါန့ၣ်ဒုး ပကလဲၤဃုဆိတၢ်သုးဒုၣ်နီၤ, မ့ၢ်ကအိၣ်ယၤခါန့ၣ်ဒုး ယၤဘၣ်တယဲၢ်ဘၣ်, ပကလဲၤဃုယၤဘၣ်နီၤ, ဒုးပျၢ်သးခံဒ်နီၤ နံၤညါ, ကွၢ်လၢနၤခါဝါပၢၢ်ဒ်အံၤ, နံၤညါဒုးဝဲ ပှၤကီၢ်ချၢဘုဒုးမ့ၢ်ထံၣ်ဘၣ်ဒုး OK, OK, OK အဝဲ ဖိသၣ်ခွါလၢနဘိလၢ OK, สวยไหม สวยไหม လၢနဟးဃုတၢ်သုးဒုၣ်ဒ်နီၤ, ဟးဃုတၢ်သုးထံၣ်နီၣ်ဒၢဒံးဘၣ်နီၤ, မ့ၢ်ကတိၤအတိၤဘၣ်ယၤဘၣ်ဘၣ်, ကွၢ်လၢလူၤက့ၤဖးထီအံၤနီၤ, တခါဒ်လၢကွံ လၢကွံပူၤနီၤ, လဲၤ ထံစံးထီၣ်လံနီၤ, တၢ်ဒၢန့ၣ်တၢ်သုးတမ့ၢ်ဧါ, န့ၣ်န့ၣ် မ့ၢ်ဧါ, ခံဒၢညါလၢနီၤ, မိၢ်ပှၢ်အိၣ်ဒၣ်အံၤ, ကဲတၢ်ခါလီၤတၢ်သုးနီၤ, ကလဲၤကွၢ်ဝဲဒ်နီၤ, ကဲပလဲၤကွၢ်ပယါဒ်လံ, မိၢ်ပှၢ်မိၢ်ဒ်နီၤ ထီဒဲးနီၤ, အိၣ်ခိးခွါအိၣ်သူၣ်ဒုးလၢပူၤဒုးလီၤ တၢ်ဒုး, ပထီလီၤ အံၤ, နီၢ်ဘၣ်မၤလၢထီ, မိၢ်ပှၢ်အိၣ်ဒီးထီဒံး, ပှၢ်အိၣ်လၢအဘံၣ်ဒုးသ့ၣ်ညါဘၣ်, ဘၣ်လဲၣ်, န့ၣ်ဝဲအီၣ်ကလၢကျဲ, ဒိးနီၤ, ဝဲတၢ်သ့ဒ်န့ၣ်, ဝဲတၢ်သ့ဒ်ဝဲ, အဒံၣ်အိၣ်နီၤ, အဒံၣ်အိၣ်ဝဲ, ဝဲတသ့န့ၣ်, အဒံၣ်တၢ်နၤ, အဒံၣ်စးဘၣ်, မၤတဘၣ်ယံၤဒီး, မၤလၢအိၣ်မ့ၢ်ပျီဒံးကဲ, ကွၢ်ယၤ, ဟးထီၣ်မ့ၢ်ကဲနီၤ, ဟးထီၣ်, ဟးထီၣ်ကဲ, ဟးထီၣ်ကအ့လံဘဲ, ဒ်စးဘၣ်, ကီမး, ယဒ်စးဘၣ်တၢ်ဒီးယကမး, ဘၣ်တရူးဟီၣ်ကီးတၢ်ဟးဂဲၤယၤ, နတၢ်မံအဲၣ်လၢကီးဒုးဘဲဒုးဘၣ်ဂီၤကဲအံၤ, ဝဲတရူးနဝါလီၤဒီးဝဲအံၤ, တဘၣ်တလီၤတဲာ်ဘၣ်ဝဲအံၤဒ်, အဂီၢ်ကဲ, ဒီမုၢ်ထီလံယဲနီၤ, အဒိန့ၣ် ဝဲနီၤ, ဒီးဒဲဒဲလီၤနီၤ, တလီၤ, ယဝဲတကဲလၢၤန့ၣ်, ကဲလၢၤဝဲလဲၣ်အ့ၣ်လၢၤ, လၢပူၤအီၣ်ဖျၢၣ်ခုဖျၢၣ်ရူၤလီၤဒ်, ညီဒဲယၤ, ဝဲချိ, လဲၤရူၤလီၤဒ်, ဘံတၢ်ယဟးထီၣ်မ့ၢ်ကဲယၤ ဒ်တၢ်ဒိလိယၤ လၢအ့ၣ်ဂီၤယဲ, ဖျၢၣ်ခုဘၣ်, ဘၣ်လံမ့ၢ်နီၤ, ဟးမၤမူနီၤ, ဖုလီၤဝါလီၤ ပှၤညီလၢ, ကီၢ်ခါထံၣ်လီၤနံၤဒၣ်နီၤ, မၤလီၤနံၤဒၣ်ဒီး, ယၤခါကီၢ်သူၣ်ကီၢ်လၢတၢ်ကိၢ် တၢ်ဒီးဒ်သိးမၤဟးတစးကိးညါ, ကွၢ်ယၤ, နခွါ, လၢအ့ၣ်ယၤ, ပှၤဒ်ဖးဒိၣ်ယၤ, လီၤကီၢ်သံ, မ့ၢ်ရူၢ်ပၢ်ဧၢ ယဟးပံၣ်အီၤမ့ၢ်ကဲအါကဲဒုး, ဒ်ကနၤနီၤ, ဒ်ဖးဒိၣ်, ယနဃဲကွၢ်သ့လၢ်လၢ်န့ၣ် မ့ၢ်ယပၢ်ဒီးဒူ, လၢအ့ၣ်ဖးဒိၣ်ယၤမး, ယနပဲကွၢ်သ့လၢ်ဖးလၢ်န့ၣ် ဒ်ဖးဒိၣ်ဒီး, အ့ဝဲယၤ, မုၢ်ဃုနံၤဧါ, တၢ်ညါမုၢ်ခီၣ်ထံးယါလံ, မုၢ်ဃုနံၤလၢမုၢ်ခီၣ်, အမုၢ်နံၤထီၣ်ဒုးကီး, မ့ၢ်လၢယၤ, အဟးလၢနကီဘိလိၤန့ၣ်, နခီၣ်တဘၣ်န့ၣ်, ခီၣ်ထံးကီလီၤတဲဖံလီၤ, ထါတနၤတဘူၣ်ဘၣ်, ဒ်ကနၤလဲၣ်, ဒီးအ့ၣ်ပှၤလဲၤလိၤယၤ တၢ်ဝဲမၤဘူၣ်ဘူၣ်ဘၣ်လၢတၢ်ကွံ, ယကၠီလၢၤဘၣ်, တၢ်အ့ၣ်အီၤထံၣ်လၢန့ၣ်လံ, ယတယူၤဖိတၢ်ဘ့ၣ်လၢန့ၣ် တၢ်တၢ်သူၣ်, တၢ်သူၣ်, နီၢ်တၢ်ဘ့ၣ်ယဘၣ်လဲၤပဲလီၤတၢ်ကိၢ်လီၤ, တဖီဝါလံလၢ ကွၢ်ဃုတၢ်ခိၣ်ဒိၣ်ဒီး, အိၣ်ဒံး, ဟံၣ်ဃီလၢအဘူးဒီးဒီး, မ့ၢ်နသ့ဘ့ၣ်တမ့ၢ်နက့ၤကီးကဘူၣ်လၢၤ, ယပဲကီးလၢတၢ်ချၢ, လၢတၢ်ကိၢ်လီၤလၢယဖိဘျၣ်ဆၢ, ပှၤမ့ၢ်ဘၣ်လၢမ့ၢ်န့ၢ်ဒီးဒီးနီၤ, အယၤသ့န့ၣ်, ကီးကၠီလၢတၢ်ကိၢ်လီၤန့ၣ် ယကၠီကီၢ်လဲၣ်ဘ့ၣ်ဒီး ကကါတၢ်ကိၢ်လီၤန့ၣ်, ဘၣ်တဒူၣ်ဂီၢ်ယမၤဝဲလၢယဲ, ဘၣ်ဃုဘၣ်ဃု, မၤဘူၣ်လၢၤဘၣ်, လဲၤသးပျၢ်က့ၤပျၢ်, တၢ်တၢ်န့ၣ်မၤမံၤ, အအိၣ်ဒၣ်ဒံးလီၤဖါဖံ အိၣ်တဘျုးဒီး မ့ၢ်ကျီဒီးဒီထူၣ်ကလီၤယၤ, မၤလီၤတဂ့ၤ, ကျီလီၤဒီထူၣ်န့ၣ်, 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 ယလၢန့ၣ်အလါတံၢ်ဒီး, အလါတံၢ်မကီၢ်န့ၣ်, အကျီတဲဝဲလံ သံသံခါ ဃဲမကမး, မၤန့ၣ်မး, ပတုၤလီၤဃဲမကလဲၤတၢၢ်ဖဲလီၤ, ဟဲလၢ, ဘၣ်လၢတၢ်လီၤ, ခီဖံ န့ၣ်, လံ, အိၣ်လံ ဒ်လဲၣ်လဲၣ်, အံၤတစးဘၣ်ကွၢ်ဝဲအံၤယဲ, ဖီဝဲဖံဟဲကၠီဒ်တၢ်မံၤဒီး, ယဲယဲယဲ, အံၤဝါဟါယဲကွၢ်ဝဲယဲ, ပှၤဒ်တစးဘၣ်, နၤလံအဒ်အိၣ်လဲၤထီၣ်ကျိၤဘိဘၣ် အဒ်ဒီဒူၣ်ဒဲး, လီၤကီသံဒီးနၤ, ကွၢ်ဝဲယဲ အံၤဂ့ၤညါညါ, အံၤ, အဃ့ဒၢသ့ၣ်အဝဲမူဖးအိၣ်ယဲဒီး, ကွၢ်ဒ်လီၤလၢဟဲလဲၤလဲၤဝဲနီၤ, မ့ၢ်လဲၣ်, အိၣ်လၢန့ၣ် အိၣ်ထံဆါဒီး, အံၤကလဲၤဒိဒ်ကလဲၤဒိ, အံၤနကွၢ်ဝဲနီၤ, ပှၤဒ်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 , တသံဒ်ထံဆါန့ၣ် ဖီဖံတၢ်ခါကါန့ၣ်လီၤ. နခွဲးထီၣ်ဖျိဘျီ နတရူးဟိးဒီးလီၤဘၣ်စ့ပူၤန့ၣ်, ဝဲ, နမၤနီၣ်ကဲတဘိန့ၣ် နခွဲးထီၣ်ဖျိ, ကြဲးကြဲးကြဲး ဒီးဖးလၢတဘိ, အိၣ်န့ၣ်ခွဲးထီၣ်ဖျိ, အိၣ်နီၣ်ဒံးမ့ၢ်အဒိၣ်လၢ, နခွဲးပျဲဝဲအိၣ်ဒီးအလီၤလၢန့ၣ်, ဒိၣ်လၢဒီးန့ၣ်သ့ဝဲန့ၣ်, ဒီးမူဝဲယဲ တၢ်ဝံ, တၢ်မူနါဒိၣ်ဝံတၢ်ဆါလံ, တၢ်ဝံ, ပတဲယၤလဲၣ်, တၢ်ဝံ, အီၤမီၤကျိၤကိးဘျဲ, ပှၤအီၤလၢမီၤကျိၤသးတၢ်သူအ့ၣ်ယၤအံၤ, န့ၢ်လံ န့ၢ်လံနီၤ, အဒံၣ်ဘၣ်ထီၣ်လံဒီး, ဖါဖံကၠီနၤန့ၣ်မး, ဘၣ်တလါ, မူကသွ့ဝဲန့ၣ်မး သွ့သွ့သွ့, ဒီးသွ့တၢ်ဘံၣ်လၢကီၢ်လဲၣ်, ကီၢ်လဲၣ်, ဖံကၠီန့ၣ်န့ၣ် စံးဘၣ်မ့ၢ်လီၤ. ဖီန့ၣ်သွ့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 , မၤလၢနီၤ, လၢတၢ်ဖီခိၣ်မၤလဲၤထီၣ်ကီၢ်ယါခဲဂီၤဒီး, ဒီးန့ၣ်အကဲဒီး ကဲကွၢ်ပျဲနီၤ. ဖးချၢကၠီမုၢ်ကီၢ်လံ. အဒံၣ်အိၣ်ဒီး, အဒံၣ်အိၣ်ဝဲ, ဘၣ်ကွၢ်ပျဲနီၢ်ဒၢဒီး, တၢ်အအိၣ်ကလီၢ်ကီက့ၤ, လီၢ်ကီဒီးနၤ, ကွၢ်မး, တသုဒုဒုအီၣ်ဝံၣ်လဲၤလိာ်မး, ခိၣ်အူဒိၣ်ဒိၣ်ယဲၢ်, ကွၢ်ဒံၣ်နီၤ, ဘၣ်လဲၣ်, ဘီလံ, အခါစံယၤဒီး, ဒီးဒံၣ်လဲၤလဲၤထဲလံ. ယတၢ်အိၣ်မးလၢကအိၣ်န့ၣ်, ချၢလၢမုၢ်ကီၢ်သ့အီၤသ့ဝဲလီၤ, ကၠိလိၣ်ဃီ, ဖီဖံလဲၤဃုနီၣ်လၢဒီဒၢနီၣ်ဒၢဒံးနီၤ. အ့ၣ်ဒံၣ်ချံ, အ့ၣ်ဒံၣ်ချံဧါ, အမိၢ်ဟီ အ့ၣ်ဒံၣ်ချံဧါ, အမိၢ်ဟီလဲၣ်. ဘၣ်လၢအမိၢ်ဟီနီၤ ဖီဖံနီၤ, မ့ၢ်ဘၣ်ဖးန့ၣ် ဟဲလၢယအိၣ်နီၤ, ခွဲ, ဘၣ်တရူး မ့ၢ်ယီၤတရူးမ့ၢ်ကၠီ, ကၠီဝဲအံၤ, လၢဒီဒူၣ်, နမ့ၢ်ဘူၣ်အီၤလီၤအံၤနၤလၢၤဘၣ်, တၢ်ဘူၣ်တၢ်တၢ်လိၣ်အံၤလီၤဝဲ, နမ့ၢ်ဘူၣ်ဘၣ်နၤအံၤနၤလၢၤဘၣ်, ဒီးနဘူၣ်ကဲယၤလဲၣ်, အံၤနၤဆါလၢၤဘၣ်, ယဖးခံတၢ်ပူၤယဲ, ဝဲအံၤလံ, ဆလမ, ဒီးယမလီၤ, ဝဲဒၣ်ဖးတတီဃုအဖိ, ခံဘ့ၣ်ညါဒီး, ယမလီၤဘၣ်ဟဲ, အဃုအကိးဧါ, လဲၤတဘူၣ်ဘၣ်တၢ်ဒ်ဒ်, လဲၤတဘူၣ်နီတစဲးဝဲဒ်ဒ်, လဲၤတဘူၣ်ဘၣ်, လဲၤဃုအကိးဝဲဒ်ထံဒ်ကမၣ်, မၤဘူၣ်ဂ့ၤ, တၢ်အံၤဒုး, နဘၣ်ဃးကွံာ်ဒီး မ့ၢ်ဟးဘျီဃးလီၤဘျီလူၤ, မၤလီၤစဲးဝံၤဆူမနုၤ, ပှၤမ့ၢ်မးလၢအိၣ်လီၤမံညီဒီး တဒၢဒၢအိၣ်ဖးညါ တၢ်လီၤလၢ်မးဟီဟီဟီ, ယတၢ်န့ၢ်အီၣ်က့ၤအဘျံးဘျဲၣ်လဲၣ်နီၤ, အဘျံးအဘျဲၣ်ဒီး, မ့ၢ်န့ၢ်အမိၢ်နီၢ်ကူဒၢဒီး နအီၣ်က့ၤလံ ဒီးပှဲၤမ့ၢ်ပူၤ သုတလူလီၤဒံးဧါ, သုတလူလီၤဖိကလီၤ, ဒ်ဝဲဟါယဲၢ်နီၤဘျဲၣ်နီၤ, ထါစ့ယၤ, မ့ၢ်လီၤဒီဒၢညါဒ်ပှၤကွၢ်ဂ့ၤနီၤ, နထၢလိာ်န့ၣ်န့ၣ်, ဝဲဘျဲလၢနကိာ်ဘိအံၤဒီဒူၣ်န့ၣ်, ဝဲ, အဒ်ဝံၣ်က့ၤ, မိၢ်ပှၢ်န့ၣ် ဆံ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 , ဒ်အတိဝဲဒၣ်ဝံၣ်က့ၤနီၤ. ပှၤဒ်ဖးန့ၣ်နီၤ, ဟးဖီဖံ, ဒ်ဘၣ်နီၤ, ဒ်ဘၣ်ဝဲ, တၢ်ခါမၤညီ အမ့ၢ်ကီ အမ့ၢ်လၢကီ အဝဲတၢ်ဒိၣ်ဒိၣ်, ကဲနီၤ, အညီကိးဒဲးလဲၣ်, ပတိၢ်နီၣ်တၢ်သုခံဒၢဒံးဘၣ်ဒီး, ပှၤနၢ်ခံဒၢတၢ်တကဲနီၤ, မ့ၢ်အဒံၣ်ကအိၣ်ဒီးအိၣ်ဘၣ်ဒီး ယၤဘၣ်တယီၤ, တၢ်တဒၢဒၢလၢန့ၣ်ဒၢနီၤ, ဖးဒိၣ်နီၤတခံဒၢ, ဒီး ပကလဲၤထီၣ်ကးကးလီၤထံဖိလီၤနီၤ. ယကပၢကွံာ်နၤဒ့ၣ်ပၢ်ယၤ ထီၣ်နၤဒီဒူၣ်အံၤ. ဒဲမုၢ်ခီဒဲဒိၣ် အိၣ်ဘၣ် က့ၤအိၣ်ဖှိၣ်က့ၤလၢန့ၣ်ဒီး အဒံၣ်အီၤဒၣ်ခါန့ၣ် အိၣ်ဝဲန့ၣ်မး ဒ်လဲၣ်လဲၣ် လၢမၤက့ၤတဘူၣ်လၢၤဘၣ်ယၤ ပဘျဲၣ်နဆဲးဒ်နသိးကဘူၣ် ယၤ ဒံၣ်အိၣ်ဒီးနီၤ ဒံၣ်အိၣ်ဒီး ဒံၣ်အိၣ်ဒီး အဒံၣ်အိၣ်ဒီးနၤ လၢခွံနီၣ်ကဲဘီခွဲးလီၤခွံတဲတဲတဲ ခွဲးလီၤဝံၤကဲလီၤ ဒီးနတခွဲးဒီးအိၣ်ဝဲကန့ၣ်ဒီးနံၤလီၤ အဒံၣ်လီၤတဲပျါဒီး ဒီးမ့ၢ်ကဟံးကီၢ်လဲၣ်ဒ်သိး မ့ၢ်အဲၣ်ဒိးလၢဟံးကီၢ်လဲၣ်န့ၣ် ဒီးဟးကွံာ်လံ တဲသုဒီးဒံၣ်တဘၣ်ဂ့ၤဘၣ် ဘၣ်ဂ့ၤဘၣ် ဒီးတၢ်ဒီးအဒံၣ်လီၤဆူလၢဝဲယၤ ကျီခွံကျီခွံကဲကဲကဲဘၣ် ကမၤတၢ်ဒ် ဝဲဒၣ်အိၣ်တၢ်ကလၢ ဝါထူတရံးလၢတၢ်ကိးကျါလီၤ, ဟါဘၣ်လံ, အိၣ်တၢ်လၢဝါထူတရံးလၢတၢ်ကိးကျါလီၤဝဲ. အိၣ်ခံဒဲညါမး, အိၣ်ထီၣ်ဃံးဒီး စီၤခိၣ်လီၤ, စီၤခိၣ်ဘ့ၣ်လီၤဆူလီၤ. ဒိးလီၤလၢအလီၤတံၢ်ဒီးကဲ, ပှၤတၢ်ဒၢဒုး ပှၤမၤလၢသွံဟီဒၣ်, မၤလၢသွံအီၤ, ယဆိကမိၣ်လၢအအိၣ်ဝဲတၢ်ဒၢ, အအိၣ်ဝဲလၢ အကဲဘူးခံဒ့ဒီး, ခံဒ့ညါ, ယမ့ၢ်ပှၢ်ဒုးလီၤဟါလၢ်ဒီး မၤလၢသွံဧါ. ကွၢ်ဖါဖံဧၢ, မၤသွံန့ၣ် မၤသွံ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 , အဟဲထီၣ်သ့ဘၣ်န့ၣ်, ထီၣ်သ့ဘၣ်. လူဖံကၢ်လီၤဘၣ်လံနီၤ, လီၤလၢ, လီၤလၢလၢလူဖံဒၣ် ပှၤဒ်ပျံၤလူဖံတၢ်, မ့ၢ်သွါဒီး အိၣ်ဂီၢ်ယဲနီၤ, တၢ်မ့ၢ်တၢ်မံၤမံၤ, အကဆးထီၣ်အဒၢဟဲန့ၣ်အံၤနီၤ ဒ်ဒၢန့ၣ်, ဆးထီၣ်ကလီဟဲန့ၣ်အံၤ, တၢ်စုဒီးဘၣ်တမံၤ, နပျံၤလိပျံၤ သွါလိသွါဖျိဖျိ, ဟဲ, တၢ်န့ၣ်, ဒီဒူၣ်မးဒီး, ဖီၣ်ဘူၣ်လီၤလဲၣ်တခါန့ၣ်, ဂီၤကၠီၣ် တနၤမၤဘူၣ်ဘၣ် ဖီၣ်ဘူၣ်လီၤဘၣ်ခါခါဒံး, ပှၤကၢ်စိအံၤမးလီၤ. ဒီးပမၤတၢ်ဝဲပထီၣ်ဘံဘူၣ်ဖဲအံၤဒ်ဝဲကဒူဝဲ, ပှၤကထီၣ်ပၢ်အံၤ. နီၤ, ညါလံအီၤဒ်နီၤ, ပှၤအိၣ်ဒံဝဲဟးဒီးနီၤ, ဒ်ညါက့တဂၤ. မ်လၢဝံၣ်သိးဆၢ, ဝံၣ်သိးဆၢ, မ့ၢ်ကအီၣ်က့, မ့ၢ်အီၣ်ဘၣ်ယမိၢ်ဂၤန့ၣ် ပကဲဒိၣ်လီၤ. တထံၣ်ညါဒုး ပကလဲၤ လၢထံကျိပူၤပျၢ်နီၤ, ပကလဲၤဝဲပျၢ်ပျၢ်နီၤ, မ့ၢ်ကလိညါလိညါဝဲသ့ၣ်ညါဘၣ်, တၢ်ကိးပျၢ်လၢဂ့ၤထံဂီၢ်ထံဂၤတဂၤနီၤ. လၢအံၤနီၤ, ဒီးကတိၢ်ဒီးကပၢၤ, လၢတၢ်ခုၣ်နၤသ့ၣ်ခုၣ်လၢၤဘၣ်မုၢ်ဂၤနီၤ, လၢကတိၢ်ဒီးကပၢၤနီၤ, ပကဘၣ်လဲၤဝဲလီၤလၢ ထံကျါ ထံကျါတပျၢ်နီၤ, လဲၤဝဲဒၣ်လီၤ, လီၤပကဟဲက့ၤဖီတ့ၢ်အီၣ်ကဒါနီၤ, လဲၤဝဲဒၣ်မ့ၢ်ဝံၤဘၣ်ဟဲက့ၤဖီတ့ၢ်အီၣ်ဒၣ်လီၤနီၤ, လဲၤဝဲတၢ်မ့ၢ်ဒီးဝဲဒၣ် လဲၤကဝဲအီၣ်န့ၣ် ကိးဝဲဘၣ် ကိးဝဲလၢလဲၤဝဲတၢ်ဒီးဒၣ်, န့ၣ်မၤပာ်သ့ၣ်မုၢ်ခံတဂၤလံနီၤ, လၢသွဲ, ဒဲ, နဃုဖိသၣ်ခွါဝဲတၢ်န့ၣ် ဖိသၣ်ခွါလဲၤမၤဝဲအဲၣ်အီၤခုမး, တဲကဒီးဖိအံၤ, ဖးတၢ်ခံဂၤလီၤ, မ့ၢ်ဒီးနဘၣ်သး, မုၢ်နီၢ်ပှၢ်, မုၢ်နီၢ်ပှၢ် ဖိသၣ်ခွါပှၢ်လဲၤဒီး, လၢ ကလဲၤမတၤဒ်လဲၣ်လဲၣ် တၢ်လၢ လၢက့ၤဘၣ်ထီလ့နီၤ, ထံၣ်ညါဒီးအဝဲပကလဲၤ, ဂ့ၤထံကျါလဲၤလဲၤ, တၢ်ကိးပယၤနဲနီၤ, ဖီဆံးဆံး ဖီဆံး သရၣ်မုၣ်ဖီဆံးဆံး, ထံၣ်ညါဒီးအဝဲပကလဲၤ ဝဲလီၤယူၤဃုပယၤဝဲ, ညါ, မ့ၢ်ကဘၣ်ဘၣ်အီၤဒီးသ့ၣ်ညါဘၣ်နီၤ ပအိၣ်ခိးကွၢ်ယါနီၤ, မၤတခွဲမိၢ်နီၢ်နီၤ ဘၣ်နၤနီၤ ထံၣ်ဒၣ်နီၤ, ပလဲၤလီၤလီၤယါအံၤ, ဘၣ်က့ၤတ့အီၣ်ဖီဒံးနီၤ, ပဘၣ်လဲၤဃုန့ၢ်မ့ၤဆွံဆၣ်နီတဘိ, ဝဲလဲၤလီၤလီၤ ဝဲလီၤလီၤ, ကလဲၤဝဲလီၤနီၤ လဲၤလီၤ လဲၤလီၤ လဲၤလီၤ, ဟဲအီၤ ဟဲအီၤ ဟဲအီၤ, လၢဝဲလၢဝဲလီၤဝဲ, လၢယူၤလၢယူၤလီၤ. ကၠီမဲာ်ကၠီနၤ ကွဲမုၢ်ကွဲကီး, ကွဲလၢအဒိၣ်ကွဲလၢအထီ, ကွဲလၢအဘၣ်တကၠီနီၤ, ကဲဒၣ်, မ့ၢ်ပှၤဝဲလၢညါလီၤ, ဟဲလိာ်ပှၤဝဲမူကီဒီး, အိၣ်ဘၣ်မညါဖးလိၣ်လိၣ်အံၤ, လဲၤ, တၢ်ခံခံလီၤနၤ, ဖးန့ၢ်ဖးန့ၢ်ဖးန့ၢ်, ဖးန့ၢ်ဖးန့ၢ်, တၢ်ဆိၣ်ဂ့ၤ တၢ်ဆိၣ်ဂ့ၤလီၤ, တၢ်ဆိၣ်ဂ့ၤဖီဝါဖံလံဧါ. တၢ်ဆိၣ်ဂ့ၤဖီဝါဖံလံဧါ. ကဲ ခိးဒိညါနီၤ. လၢလၢ ဖီဝဲ ဆီကထီနီၤ တခါ ကဲဆီကထီ. ဆီကထီ ဆီကထီ ဘီခီဒု ဟဲကၠီတၢ်ဘျုးမဲာ်ညါနီၤ, တ့တီသၣ် တ့တီသၣ်ဝံၤဒုဒီး စပယ်ထံ ဝံၤတခီသၣ် ဆိသၣ်သ့ၣ်အိၣ်နီၤ, လံမိၢ်သၣ် လံမိၢ်သၣ်. နကတဲအီၣ်တၢ်ပှဲၤမံၤလီၤန့ၣ်, တဲအီၣ်တၢ်ခံမံၤသၢမံၤကၢ်ဒီး, ပယီၤ မုၢ်သၣ်မ့ၢ်ယၤဒီး, ပယီၤမး ယပီၢ်လီၤဝံၤလၢ ပထီၣ်သၣ်သ့ၣ်အိၣ်နီၤ ပထီၣ်သၣ်, ဆိမၤဃုပထီၣ်သၣ်ကဲယၤ, ထီၣ်သၣ်တကီၢ်သၣ်, ဟါ, မုၢ်အယၤ, ဟဲက့ၤလီၤလီၤယၤမုၢ်နီၤ, မုၢ်လီၤ, မုၢ်မး, မုၢ်ပဝဲတၢ်ဘၣ်ဒုဒု မုၢ်မး, လၢကီၢ်ချၢဒီးအိၣ်ဝဲလဲၣ်ယၤဒီး, အိၣ်ဝဲလဲၣ်, ကီၢ်ချၢနကူဘၣ်ဝဲလဲၣ်, ဘၣ်က့ၤလၢကိးမံၤနံၤ, ဘၣ်ဒိဒီးလံဂၤန့ၣ် ယၤဒီးလံဂၤန့ၣ်ဖျါက့ၤ ဘၣ်တဘိလံ ဘၣ်တဘိလံ ဖဲလဲၣ် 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 ဖဲလဲၣ်, ဒိယၤ, 1 ကံလိ, 1 ကံလိ, ကံလိယဲၢ်ခံ, ကံလိယဲၢ်ခံ, မ့ၢ်ညၣ်တကံလိယဲၢ်, ညၣ်ဖၢဒၣ်, ညၣ်ဖၢအါမး. လဲၤညၣ်ဂု ညၣ်ဂုလၢ ညၣ်ဂုဘိ အီၤ, ညၣ်ဂုဘိ 3 ကံလိယဲၢ်ခံ, ညၣ်ဂု ညၣ်ဂု ညၣ်ဂု, နီၢ်ကီၢ်လၢနီၤ. ညၣ်ဂုတဘိလံ. ဘၣ်နီတမံၤ အခံဘၣ်လၢခီဘျဲၣ်, တဘၣ်. အဘျုးဘၣ်တခီ ပလူးဖံလူလူ ယိၤညၣ်ခးညၣ်လံနီၤ ခးလံနီၤ တၢ်ကဲထီၣ်ကဲဘၣ်လံ ယတဘၣ်ဘၣ်နီၤ ဖိခွါစးနီၤ ကဲထီၣ် ကဲထီၣ်လံဒီး ကဲလံတဘိ ညၣ်ဂုၢ် ညၣ်ဂုၢ် ပလူးဖံန့ၣ် ညၣ်ဂုၢ်တဘိလံနီၤ ညၣ်ဂုၢ် ညၣ်ဂုၢ်ဒီး အတၢ်လီၢ်က့ၤ ပလူးဖံခးန့ၢ်ဘိလံနီၤ ညၣ်ဂုၢ် ညၣ်ဂုၢ် န့ၢ် 20 ဘိလံ မၤ မၤ ခးလၢညၣ်က့ၤလဲၣ် ဖံတခးညၣ်လီၤနီၤ ပလူးဖံတခးညၣ်လီၤ ဖံခးလံနီၤ မ့ၢ်ဘၣ်ဘၣ် ယတဘၣ်ဘၣ် ခိးကွၢ်စးနီၤ ကဲထီၣ်ဘိလံနီၤ ကဲထီၣ်ဘိလံ တဘၣ်, အလံခးတပျၢ်ညါဘိလံဒီး, ပလူဖံထံၣ်ညၣ်အိၣ်ဘိ ပလူဖံတခးညၣ်အိၣ်နီၤ, ညၣ်အိၣ် ညၣ်အိၣ် ကီးသးကဲထီၣ်, ပလူဖံတခးဝဲလီၤ. ဘၣ်ဘၣ်သ့ၣ်ညါခိးကွၢ်နီၤ, ပလူဖံခးဝံၤလံနီၤ မၤတၢ်ဘၣ်ဘၣ်ဒီး ခိးကွၢ်စးဒံး, မုၢ်ကီးဝဲခးဒၣ်စံၣ်ဖျဲးတဘိလံနီၤ မုၢ်ကီးခးဝဲဒၣ်, မုၢ်ကီးဘိန့ၣ် ကဲညၣ်ဂုၢ်ဖဲအစံၣ်ဖျဲးဘိန့ၣ်, တၢ်ဝဲကဲညၣ်အိၣ်နီၤ တၢ်ဝဲ ကွၢ်စးညၣ်အိၣ်ဘိဒ်မးတၢ်ဘၣ်, ကဲလံနီၤ ညၣ်အိၣ်နီၤ ပအိၣ်ဒီးဘိဖးဒိၣ်ညါနီၤ တၢ်ဘိညၣ်အိၣ်ဖးဒိၣ်ညါ ညၣ်အိၣ်တၢ်ဘိ ဘၣ်ဘိလံနီၤ ညၣ်ဂုၢ် ညၣ်ဂုၢ် ညၣ်ဂုၢ်, မ့ၢ်လဲၣ်, တသုဒံ တသုဒံနီၤ, န့ၣ်တကဲလီၤနီၤ, အံၣ်ဒၣ်ဆါဆါဒ်န့ၣ်, ဘၣ်တဲလဲၣ်မူဝဲ, တသုဒံန့ၣ်ကဲလီၤ အံၣ်ဒၣ်ဆါဆါဒ်, အံၣ်ဒၣ်တပှၢ်တၢၢ် လၢအူတကံအူတကံဖီဒၣ်, တၢ်ကထီၣ်ခိၣ်ဘ့ၣ်ဧါ, ထီၣ်ခိၣ်ထီၣ်ပှံၤနီၤ, လၢမီခါခါမးဒိၣ်လဲၣ်, ဆီထီနီၤ အပှၢ်, အူတကံမၤဘၣ်တၢ်လၢပှဲၤန့ၣ်ဒီး ပတၢ်ဒၣ်လၢနတဲ အူတကၢလီၤနီၤ, ပတၢ်လၢအူတကၢလီၤအံၤဘၣ်အီၣ်ကဒါ, ပခိးဘၣ်မံၤလီၤဝဲ, နအိၣ်တဘျီနပာ်လီၤတၢ်ဂီၤ နလဲၤဒိတၢ်ဂီၤတအိၣ်န့ၣ် တထံဖိဖိဘၣ်, လၢဖဲလဲၣ်, တဃၢညၣ်နီၤ, ဘၣ်လၢထံဖိကျိၤ လၢမုၢ်ဂၤမံနီၤစဲးတၢ်ဘှဲနီၤ, တၢ်နအိၣ်လၢကီၢ်ချၢဒီး နထံၣ်ဘၣ်, နမံနီၤဘၣ်လၢခိၣ်ယဲၢ်ဝဲလဲၣ်, ထံၣ်လၢနီၤ, က့ၤထီၣ်ကၠီန့ၣ်ယၤအံၤ, ဒဲက့ၤထီၣ်ကၠီလၢကဘၣ်ယူၤဒုဘၣ်, ပှၤ ပှၤစးထံၣ်ဒီးဃါဃဲနီၤ. အဝဲဒၣ် တဲအီၤဟဲက့ၤအိၣ်လၢဘၣ်န့ၣ် မံလၢလၢပှဲၤန့ၣ် တလဲၤက့ၤဘၣ်, ပှၤလၢမံကဲဒီး ပှၤလၢမံကဲ ဝဲဖီဖံ, ဖီဝါဖံ, တဲခံအီၤဒံးမ့ၢ်နီၤ. ကိးလီၤတဲတၢ်သီလံ. တၢ်ဂီၤကၠီအံၤနီၤ. န့ၣ် ခုခွါနီၤ, ညၣ်ဂုၤ ညၣ်ဂုၤ, ယန့ၢ်ပၢၤဘိလီၤ လွံၢ်ဘိယဲၢ်ဘိလီၤမး, လွံၢ်ဘိယဲၢ်ဘိ, ယဲၢ်ဘိတဟ့ၣ်လီၤနၤဘိန့ၣ်, ဒီးအဘၣ်ဘီနီၢ်က့လီၤ, အဖီလီၤကယီလံအီၤ, အဖီလီၤ, အံသၣ်လံ, ဒီးသူဘဲဒၣ်ဒီး, အဖီလီၤယတၢ်နီတမံၤလီၤ, ယဝဲန့ၣ်ယကပူၤပူၤယဖီလီၤ. အတဲတီသၣ်နီၤ, တဲအီၤတဲတီသၣ်အီၤ, ဖီဖံ, အီၣ်တဲတီသၣ်အိၣ်လီၤ အီၣ်မ့ၤလီၤ, ခဲကီးနတဲမ့ၢ်အီၣ်လၢမ့ၤလီၤ အီၣ်တဲတီသၣ်တကဲလၢၤဘၣ်နီၤ, လၢလၢနီၤ, တၢ်ဖျါဂ့ၤမးနီၤ, ဖျါဂ့ၤမး, အိၣ်ကၠီ, ဖျါဂ့ၤမး. ဝဲဒၣ်ခဲ, သံမူခိၣ် သံမူခိၣ်, သံမူခိၣ်လံဧါ, တၢ်တဒ့န့ၣ်ညါသူယလီၤနီၤ, ဘၣ်သ့ၣ်ဃၢၤ, အီၣ်တၢ်လၢကစဲးကစီမ့ၢ်ဧါ, သရၣ်မုၣ်တဲလီၤဝဲ, ထံၣ်ညါဒုး, တၢ်ကပြၢအီၤလၢကီၢ်ဆီဂ့ၤလီၤနီၤ, လဲၤလဲၤလဲၤ, လဲၤဝဲလဲၤဝါဒၣ်နီၤ, လဲၤကဒီးနီၤ, လဲၤမတၤ, ထီၣ်ညၣ် ချ့ကူဒံး, ထီၣ်ညၣ်, လၢခါန့ၣ်, ထီထီ, တၢ်ဒိးလၢ, လၢတၢ်ဒိးလၢခဲဂ့ၤမး တၢ်ခးဒိး, တၢ်ခးဒိးကကၠီထီၣ်ဝံၤနီၤ, တၢ်ခးဒိး တၢ်ခးဒိးလံ, ကနၣ်ဝဲကၠီထီၣ် ဝဲ, ပှၤညါန့ၣ်တၢ်ကပြၢအီၤလီၤနီၤ, သ့လၢနီၤဘံၣ်ဒီးဘျဲၣ်နီၤ, သ့လၢဘၣ်စုဒီးကစၢ်ဘျုးလီၤ, တယၤဒ် ယကွၢ်နၢ်ဖးကီၢ်လဲၣ်ဘၣ်မး, ကဝဲကဲလၢကီၢ်လဲၣ်ပူၤလီၤယဲ, ကဲ, ဘျဲၣ်လီၤလံ ခွဲးလီၤလံနီၤ, ဘၣ်ဘှါဒီး, ကဲ ကဲ ဟဲက့ၤ ဟဲက့ၤ ဟဲက့ၤ, အီၣ်ဘၣ်ဖံဒီး, ဖံလံၤဟဲက့ၤ, ဖံလံၤဟဲက့ၤ ဖံလံၤ ဖံလံၤ. မ့ၢ်ဒီပၢၢ်နီၤ, ဖီဘံ, ဝီလီၤ ဝီလီၤ, ဆိၣ်ဂ့ၤတၢ်ဒံး, ယၤန့ၣ်, ဆိၣ်ဂ့ၤဘၣ်မၢ်, မ့ၢ်ဒီဒူၣ်အီၣ်မ့ၢ်န့ၣ် ပာ်လီၤတၢ်ဘ့ၣ်လၢ ဆ့ၣ်နီၤကိးဂီၤကျီၤ တၢ်လဲၤအိၣ်သ့ဝဲလဲၣ်, သ့ၣ်ညါလၢလီၢ်လၢကီၢ်လၢတၢ်လၢခိၣ်ယဲလဲၣ်, နီၢ်တနီၢ်ဆီ, ဆ့ၣ်နီၤတဂီၤကျီၤ ဆ့ၣ်နီၤတဂီၤကျီၤ, ဆ့ၣ်နီၤဒိၣ်လၢလဲၣ် ဆ့ၣ်နီၤလၢလီၢ်ဘၣ်န့ၣ်, လၢကၢ်လီၢ်နီၤ, အီၣ်လီၤမီခါဖိလီၤ ယၤအီၣ်ဘၣ်လီၤ, ယအီၣ်ဘၣ်လံယၤန့ၣ်, ယဲလၢတပဝဲသ့ၣ်နီၣ်သ့, ပဝဲသ့ၣ်နီၣ်သ့, အံၤဖီဝါ, အီၣ်လၢခံဒီး, မၤန့ၣ်, ဒီးယၤ, မၤလံအပၢ်, တပၢၤခိၣ်ပၢ်ဘ့ၣ်န့ၣ်, မၤဘၣ်လီၤယၤ, နအီၣ်မ့ၤလၢ, ဖီဝါ, ယအီၣ်တပၢၤဖျၢၣ်အံၤ, အံၤဖံ, ဖီဝါကၠီထီၣ်လံန့ၣ်, အီၣ်လၢအဖံလီၤပၢ်န့ၣ်, ကဲဖီဖံဆိၣ်ဂ့ၤဒီး, ဒီးဆိၣ်ဘၣ်, ဆိၣ်ဂ့ၤန့ၣ်, ဆိၣ်ဂ့ၤတၢ်န့ၣ်, ဆိၣ်ဘၣ်တကဲပယီၤထံ, ဘိၣ်ကိးဘၣ်သးသူသး, အၤမ့ၣ်, ဒီးယပၢ်မီခါဘ့ၣ်လၢယၤအံၤ, ဖဲလီၤဖီဝါ, ယမၤလၢအပၢ်နီတပၢၤခိၣ်ကီၢ်မ့ၢ်ယၤ, ယအီၣ်ပၢၤခိၣ်ကီၢ် ယအီၣ်သ့လီၤယဲ, တၢ်ခါ, ဘျၢထီၣ်ဝဲတၢ်ခါန့ၣ်မီၤအံၤ, ယဲ, ဘျၢဘျၢ, ဘျၢညါန့ၣ်, ပၢ်လၢနတၢ်တီၤန့ၣ်, ယကအီၣ်တၢ်ဘ့ၣ်န့ၣ်ဒီး, ပၢ်ကမီခါဒီးဘ့ၣ်န့ၣ်, အကိးဝဲနမိၢ်, နကိးလၢတပၢၤ, အိၣ်လၢဘ့ၣ်ဒံး, မၤလံဝဲပၢ်နကအီၣ်လၢမတၤလီၤ, ပှၤကိၢ်တဂ့ၤ ယဂီၢ်န့ၣ် ကိၢ်တဂ့ၤ, ယကွၢ်ပၢ်တဲဒၢအိၣ်ဒီဒူၣ်လံယၤန့ၣ်, ယၤန့ၣ်တဲဒၢယလီၤ, တၢ်အံၤအိၣ်လၢအမဲရကၤကီၢ်ဟးက့ၤအီၣ်မ့ၤလၢနီၤ, လၢဂဲၤထံကျါအံၤ, အမဲရကၤကီၢ်လၢ, အိၣ်လၢအမဲရကၤကီၢ်, ပဝဲဖိလၢအမဲရကၤအံၤ ကွၢ်ဒီးသုမိၢ်အီၣ်မ့ၤ, လီၤခီလၢကိၣ်တဲာ်ဒၢပူၤအံၤ, ညါလီၤဟီ, လၢတၢ်ဘ့ၣ်ပူၤအံၤ, လၢတၢ်ဘ့ၣ်ပူၤအံၤ, ပှၤတကိးကိးဂၤကိးဂၤ, မၤတၢ်လဲၣ် အိၣ်လၢအမဲရကၤကီၢ်အီၣ်ဘၣ်ဝဲက့ၤဧါ, အီၣ်ဘၣ်ဘၣ်, ဟဲအီၣ်တၢ်လၢ, အီၣ်ဝံၣ်ဆၢတၢ်အီၣ်ဒီးဒူၣ်, ညၣ်သူမဲာ်ကျိ, နအိၣ်လၢ, နအီၣ်ဘၣ်ဘၣ်နီၤ, ယဲလၢတၢ်ဖိဃၢ်လိၣ်န့ၣ်, သုအိၣ်လၢကီၢ်ချၢ, သုတအီၣ်ဘၣ်နီတဘျီဘၣ်, အဝံၣ်သိရမးနီၤ, အဝံၣ်သိရမး, အဝဲလၢထံၣ်နအီၣ်လၢဖုညါချီန့ၣ်, လၢထံၣ်နအီၣ်လၢဖုဖုချီ, ဘျၢလီၤမ့ၢ်ကၠီလၢန့ၣ်, အဝဲနဘျၢလီၤ, ဘျၢလီၤက့လီၤ, မၤလံဝဲပၢ်အီၣ်နၤလီၤခီဖဲ, လီၤခီလၢအမဲရကၤကီၢ်အံၤ, အမဲရကၤကီၢ်လၢ, ဝဲဒၣ်မုၣ်လၢ, အိၣ်လၢအမဲရ, ဝဲဒၣ်ပအိၣ်အမဲရကၤကီၢ်ပအီၣ်လီၤခီက့လီၤ, ဖဲလဲၣ်လီၤခီ, လီၤခီအမဲရကၤကီၢ်ယကနၣ်, ဒီးကျါ, ဒီးဟ့ၣ်နၤ, ယဟ့ၣ်နၤဒီးပိၢ်ဘၣ်လံဒီး, မ့ၢ်ကန့ၣ်အီၣ်တၢ်ဘ့ၣ်ကလၢလီၤအံၤ, မၤလၢအီၣ်ဆိလၢယၤကီၢ်တဘ့ၣ်, နမၤလၢအီၣ်ဆိယၤ ယကမၤလၢအမဲရကၤကီၢ်ဟီ, ဝဲမၤန့ၢ်ချိၣ်အ့ၣ်မ့ၢ်, အိၣ်လၢအမဲရကၤကီၢ်ခဲကီအီၣ်မ့ၤတဘျဲဒိၣ်ဘၣ် တဲဒိးတဲတၢ်လီၢ်လၢ, ဘၣ်ဒိးအီၣ်မ့ၤမ့ၢ်ဘျဲအံၤ, ယဲ ထံဃးအီၣ်က့ၤမီၤခါမ့ၢ်, အဝဲဒၣ်ယဘၣ်မၤတၢ်အမဲရကၤဘ့ၣ်လဲၣ်, နမၤအမဲရကၤဘ့ၣ်န, နတအီၣ်နီတဘျီ နမ့ၢ်အီၣ်ဘၣ်နကဲဒိၣ်လီၤ, နမ့ၢ်အီၣ်ဘၣ်လၢအမဲရကၤနကဲဒိၣ်လီၤ, သိးဘၣ်ဘျိးဝံၤသိးလိာ်, အီၣ်လၢဘျဲဘျဲမ့ၢ်အီၣ်ခဲလၢာ်လီၤ ကကၠီမးဘၣ်, အီၣ်ကွံာ်တၢ်ကူတၢ်ဘီၣ်လၢကၠီဘၣ်, ဆီလီၤအမဲရကၤကီၢ်လံ, ဆီလီၤအမဲရကၤလီၤခီ, တၢ်အိၣ်ဒီးဒိၣ်, တၢ်အိၣ်ဒီးဒိၣ်, တၢ်အိၣ်ဒီးဒိၣ်အက့ၤက့ၤလၢ တၢ်အိၣ်ဒီးဒိၣ်နီၤ, ဟဲကျိနံၤဂ့ၤ, ဟဲကျိနံၤ, ဟဲကျိနံၤဂ့ၤတဲ, ဘၣ်န့ၣ်န့ၣ်, အက့ၤဘၣ်လီၤခီအမဲရကၤကီၢ်နီၤ, ပှၤတလၢကျါယၤနီၤ, အဘဲမးယၤလဲၣ် လၢန့ၣ်ကျါတၢ်ဖီတၢ်ဒီးတတုၤ, ဖီခိၣ် မၤဖုခါ, မၤဖုဖီ, မ့ၢ်ပှၤဘၣ်တုၤလီၤ, ဘၣ်လူလဲၣ်, ဘၣ်လီၤခီပူၤမ့ၢ်အါ, ယဒီကဲတီတၢ်မူကီးလၢ လၢကီၢ်လၢပူၤ, လၢန့ၣ်, လၢကီၢ်လၢပူၤလီၤ, ပှၤတၢ်ဒီဒူၣ်အံၤနီၤအံၤ, ထီကထီဒီးထီညၣ်ဒီး, လဲၤ, ကဒီးဆူ အဝံၤလီၤက့ၤန့ၢ်နီတဂၤဘၣ်နီၤ, ဘၣ်မံဝဲလီၤ, ဘၣ်မံကွၢ်ကလၤ, မၤထံပူပူန့ၣ် လၢလီၤဃဲၤ, ဝံဆၢကီးတမ့ၢ်ဒံး မူနၤကီး, မူနၤကီးဒီး, တၢ်ကဲအီၣ်နၤဒီး ကညးဘၣ်လိာ်သီ ယၤ, မ့ၢ်ဝဲန့ၣ်, ဖိမ့ၢ်, အိၣ်ဘၣ်တကဲ, မ့ၢ်လၢအပၢ်အိၣ်လံ, ဟးကီးလၢ, အိၣ်ဘၣ်မး, ဒီးဆ့ၣ်နီၤလီၤခိၣ်, အဖိဘၣ်, တရၢမုၣ်ဖီဆံးဆံးဒီး, အသွဲအပၢ်, ပျီ တလဲၤဝဲလဲၣ်, ကဟးဃု, အီၣ်ယဖိသၣ်တခိးသၣ်အံၤလံ, သ့ၣ်ညါလၢၤဘၣ်ဒဲမုၢ်နီၤ, လၢခိးသၣ်အံၤအီၣ်, တခိးသၣ်ယၤ, ခိး, တၢ်ထံၣ်လံကွံာ်အသိး, အဆၢ, အဆၢ, ဖိသၣ်ဝဲ, တၢ်နီတမံၤတလဲၤယဲ, ဖိသၣ်ပအီၣ်တၢ်ထံၣ်လဲၤလံ, မ့ၢ်ဘျဲလံအီၤ, တၢ်ဘီလီၤတူၢ်တဖျၢၣ်လီၤ, ခံဘၣ်ငါမ့ၢ်ဘျဲ, တသ့ခီခုကွၢ်မး, လၢကွၢ်လီၤကညၣ်ဆၣ်မး, မ့ၢ်လၢအပၢ်တဲငိၢ်ခဲလၢာ်နီၤ, ဒီးယအီၣ်က့ၤပှ့ၤမးအတလၢလၢၤဘၣ်ယဲ ပှၤသံအီၣ်ဘှဲဘှဲလီၤနီၤ, မ့ၢ်စးတယီၤ, အီၣ်က့ၤအီၣ်က့ၤ, တၢ်အီၣ်ဘှဲဘှဲ, အီၣ်တနၣ်ရံၣ်ဘၣ်ဒုး, အဝဲ, ဖးခိးဃုတဲဝဲ သးထံၣ်အီၤကပီၤမုၣ်အီၣ်မ့ၤကဲထံၣ်နီတဂၤဘၣ်သးတဲ, ခီခုကီၢ်မုၣ်ကီၢ်အိၣ်ခုခိၣ်, တၢ်မ့ၢ်ထၢတနၣ်ရံၣ်န့ၣ်, ယသးမ့ၢ်စ့ဝဲလဲၣ်, တၢ်မ့ၢ် အီၣ်ဘျၢဃီဒီးပှၤကညီပှၤအီၣ်ဝံၤပှၤဟး, ဟးက့ၤကွၢ်အီဒံး, အိၣ်ဒီးသးဟးဒီးဟးဟး သးက့ၤကွၢ်အီဒံး, မ့ၢ်လၢစ့ဘၣ်အံၤတီ, တၢ်မုၣ်ပာ်ကၢ်မုၢ်ချၢသီနီၢ်ကပျၢ်မး, ဝံၣ်ပၢ်န့ၣ်နီၤ, အဘံမၤလၢ, ဟးသီဖဲ, ပဟ့ၣ်ဒိးန့ၢ်အီၤဒ်လၢအံၤဝံၣ်မး ဒီးမုၢ်ဂၤအိၣ်မုၣ်နီၤပှဲၤနီၤ, အဝဲဒၣ်, နီၢ်ကီၢ်ပှဲၤဖီန့ၣ်, ဖီန့ၣ်, မုၣ်နီၤပှဲၤယၤဒီး, ဘၣ်ဃုနီၢ်ဖိသၣ်ခွါ, ဘၣ်ဃုနီၢ်ဖိသၣ်ခွါတဂၤမး, ဒီးခဲဒိၣ်ဒီးမူကးန့ၣ် ပဒိၣ်ဒီးမဲာ်ခဲန့ၣ်ဒီး, ပထံၣ်ဒီးမဲာ်ခဲဒီး တၢ်မိၣ်သးဒိဒီးမဲာ်ခဲ, ပၢ်လီၤ အတဖျၢၣ်ဒီးယခိၣ်, မဲာ်ခဲဝဲ, လၢန့ၣ်, ယမၤဟါန့ၣ်, ဒ်လဲၣ်, ယၤ ယကၠီတခိးသၣ်လၢအီၣ်တၢ်ဃၢၤန့ၣ်, ဘ့ၣ်ပူၤတံၢ်နီၤ, တၢ်ကဖုဂၤအံၤ, ယအဲၣ်န့ၣ်ဘၣ်ယဲ, ဘၣ်, ယၤလီၤခါယူၤလၢ, အလဲၤကပုၤပူၤ, ဘၣ်အပူၤ, ဘၣ်ယုၢ်လီၤပူၤန့ၣ်လဲၣ် ဘၣ်ဒီးဘၣ်ဃ့ၢ်ဒီးနံၤတၢ်ပူၤလီၤ, တွဲဒိၣ်လဲၣ်, မ့ၢ်မၤပၢ်, တွဲမ့ၢ်ပြံယဲနီၤ, ကမၣ်ကဖီယိာ်မဲာ်ခဲယဲမဲာ်ခဲတအိၣ်ဘၣ်န့ၣ်, ဝဲကမူဒံးတၢ်ပှံၤ, ဘၣ်ဆိပှံၤပှံၤဧါ, မၤတၢ်ဒိးတၢ်လၣ်လၢ, အီၣ်သိး, အခါလၢပျီ အပှၤအီၣ်မၤတပ့ၢ်လၢၤ, ခါဒိးန့ၣ်, ခါဒိး, ခါလၢပျီ အခါန့ၣ်လီၤ, တၢ်ခါနီၤ, တၢ်ခါနီၤ, ဝံနၤဝံၤ, ဒ်သိးပှၤခါတပ့ၢ်, တၢ်လီၤလံ. ဘၣ်လီၤစံယါအိၣ်ဘၣ်ဟီ, ဒီးကီၢ်ပယီၤဒီးထိတၢ်ဒီး, တၢ်လဲၤလၢာ်ဘၣ်တၢ်န့ၣ်, လၢကီၢ်ပယီၤမ့ၢ်, နထီလၢစးလၢဒီးထိတၢ်န့ၣ်ဝဲ, လဲၤတဂ့ၤဘၣ်, ဆိကမိၣ်တဲဝဲဒီး ဟဲအီၣ်မ့ၤဂ့ၢ်အံၤဂ့ၢ်ထံဖးလၢ လီၤယၤလီၤတၢ်ကသူယဲနီၤ, ဒီးမၤခါဒိၣ်ရၤလီၤ, ဘၣ်လၢဆံးဒိၣ်ဧါ, ပခါဒိၣ်ယအီၣ်တခါမ့ၢ်ခါဒီး, အီၣ်ဝံၤလံ, သ့ၣ်ညါနီၤ, အီၣ်ဝံၤလံ, အီၣ်ဝံၤလံန့ၣ် ကိးဝဲတဲယၤလဲၣ်, အီၣ်ဝံၤလံ မ့ၢ်အ့ၣ်ထုးပူၣ်, အ့ၣ်ထုးပူၣ်နီၤ, လၢနတဲကိးလၢဝဲမး, အ့ၣ်ထုးပူၣ်, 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 အ့ၣ်ထုးပူၣ်ကစၢ်ဧၢ, ဟးဝးဝးဧၢ, ယမ့ၢ်ဘ့ၣ်ဒီး, အ့ၣ်ထုးပူၣ်, နတဲအီၣ်ဝံၤလံနတဲယၤလီၤ, ယီမံၤ, အ့ၣ်ထုးပူၣ်ဧါ, ယီမံၤ, ကိးလၢ, အီၣ်ဝံၤလံန့ၣ် ကိးလၢဝဲတဲဝဲအ့ၣ်ထုးပူၣ်, မ့ၢ်လၢအီၣ်န့ၣ်ဆီညၣ်မး, အီၣ်မ့ၤဆီညၣ်န့ၣ် ကိးလၢဝဲကိး, ဆီညၣ်ကဲလၢဟီလဲၣ်, ယီမံၤ, ယီမံၤ, အ့ၣ်ထုးဆံက့ၤ, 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 အ့ၣ်ထုးဆံက့ၤဧါ, အ့ၣ်ထုးဆံက့ၤ, ဆီညၣ်ကိးလၢကိးလၢဆံက့ၤ, ဆံက့ၤနီၤ, ကဲနီၤဝဲ, ထံၣ်ညါဒုး, အီၣ်ဘၣ်ဝံၤလံနီၤ ပှၤဘှံးသးဒုး, တမီၢ်လံဘၣ်နီၤ, ပှၤဟုးဖၢမးတလီၤဘှံးဒံးဘၣ်လံနီၤ, ဖါပံဒဲနီၤ, ဝံၤလံန့ၣ် ကိးလၢဝဲတဲယၤလီၤ, အီၣ်မ့ၤဝံၤလံန့ၣ် ကိးလၢဝဲတဲအ့ၣ်ထုးပူၣ်, ဘၣ်လီၤဘၣ်လီၤ ကနၤလီၤ ကနၤလီၤ, ပူၣ်တဝဲ, တၢ်လံကီၢ်ပူၤကီၢ်ချၢ ယတဲကိးလၢဝဲဒုး, နၢ်သ့ဧါ, အ့ၣ်ထုးပူၣ်, နၢ်သ့လီၤ, ဝဲနီၤ, ပမုၢ်ဂၤဟဲက့ၤလၢကီၢ်ချၢနီၤ, ဒိးဘၣ်တကိးတၢ်ဂီၤမူသူၣ်ဖှံသးဖှံ, ဟဲက့ၤဖီဒုးအီၣ်ပှၤတၢ်အီၣ်တၢ်အီသ့ၣ်တဖၣ်နီၤ, တစံးဘျုးဘၣ်ဝဲဖးဒိၣ်နီၤ, မုၢ်လၢၤဘၣ်အံၤ ပှၤဒၣ်တဲသးမုၢ်တုၤလံ, အီၣ်မ့ၤဒီးဟူးခၢကၤတၢ်အီၣ်ဝံၣ်တလၢ တၢ်ဂုၢ်ဖးဒိၣ်က့ၤအိၣ်က့ၤ, ပှဲၤက့ၤလံလၢၤဘၣ်, မၤလၢဒ်, ဝဲပစံးဘျုးဘၣ်မုၢ်ဂၤခံဂၤဖးဒိၣ်နီၤ, လဲၤဟဲက့ၤဟးတဘိနီၤ, ဟဲက့ၤဖီဒုးအီၣ်ပတၢ်နီၤ, ဝဲက့ၤလၢကီၢ်ချၢမးနီၤ, ဟဲက့ၤဟးလၢဘိနီၤ, ဘၣ်ကစီၣ်သးခါဆူညါပခါက့ၤဒၣ်, မ့ၢ်, ဆူညါဘၣ်တိၢ်နီၣ်သးအါဆူညါဃီနီၤ, တၢ်ဘျုးကိးဂၤဒဲးလီၤနီၤ, တၢ်ဘျုးကိးဂၤဒဲး, တၢ်ဘျုးလိၣ်အကွၢ်တၢ်, တၢ်ဘျုးလိၣ်အကွၢ်တၢ်, ကိးလဲၣ်ကိးစဲ, ကိးလဲၣ်ကိးစဲ, တၢ်ဘျုးကိးဂၤဒဲးလီၤနီၤ, လၢဟ့ၣ်ဂံၢ်ဘါဝဲ, ယွၤဆိၣ်ဂ့ၤသုမၤန့ၢ်အီၣ်ကဲပဒုၣ်ပဒါကိးဂၤဒဲးနီၤ, တၢ်ဘျုးလီၤနီၤ, ခါန့ၣ်ဒုးပကက့ၤက့ၤလီၤနီၤ, ကိးလဲၣ်ကိးစဲ, ကိးလဲၣ်